လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤကိးဒီးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ်တခါလၢ Top News Live နီၤ, ပာ်လီၤဖဲ 2 နၣ်ရံၣ်အတီၢ်ပူၤတနံၤညါအံၤနီၤ, 29 5 2025, တၢ်လၢအကဲထီၣ်သးန့ၣ် တၢ်ဖ့ၣ်ဆၢမဲာ်ကဲထီၣ်သးနီၤ, ကပိာ်ထွဲထီၣ်ခံလၢတၢ်ဒုး ယံာ်ယံာ်ထၢထၢဒုးတသ့ၣ်ညါဘၣ်, ကတဲမးခိၣ်တီလၢ Cambodia အသုးဒီးယိၤသုး အိၣ်ဒီးတၢ်ဘၣ်သဂၢၢ်လိာ်သး လၢမဲာ်သကိးကိးမဲာ်, ဘၣ်မတၤဒ်လဲၣ် တၢ်ဂ့ၢ်တၢ်ကျိၤန့ၣ် အဝဲဒၣ်မ့ၢ်ဝဲဒၣ် Cambodia ပတဲမး ကပူၤဆါ Cambodia ဒ်သိးသိးလီၤနီၤ, အဝဲဒၣ်ဟဲနုာ်ဃီၤဝဲဒၣ်လၢယိၤအကီၢ်အပူၤနီၤ, ဟဲဃီၤဝဲဒၣ်အမဲာ်န့ၣ် 150 အဝဲကွၢ်ဝဲဒၣ်လၢ ယိၤအသုးလၢအိၣ်ခိးကီၢ်ဆၢသ့ၣ်တဖၣ် အဝဲမဲာ်ကလံၣ်တစဲးဖိဝဲဟဲဃီၤတစဲး, ယိၤသုးတတဲအီၤတၢ်နီတမံၤမး ဝဲဟဲဃီၤသုးကးတစဲး, ကနၣ်ဝဲပှၤတတြီအီၤဘၣ်, ဝံၤဘျီဝဲဆီထီၣ်ဝဲခူၣ်လီၤဝဲတၢ်ပူၤဒီး ဆီထီၣ်ဝဲဒၣ် တၢ်လီၢ်တၢ်ကျဲ ဒ်သိးလၢကပာ်ဂၢၢ်ပာ်ကျၢၤဝဲဒၣ် တၢ်မၤအသးဒ်န့ၣ်အဃိသတးန့ၣ်နီၤ, ဘၣ်ဃးဝဲဒၣ်လၢပကိးမးလၢ แม่ทัพภาคที่ 2 န့ၣ်နီၤ, ภาค 2 သုးက့ခံ ယိၤသုးက့ခံ သုးခိၣ်န့ၣ် တူၢ်လိာ်ဝဲဒၣ်တသ့လၢၤဘၣ်နီၤ, ဒီးလၢအပူၤကွံာ်န့ၣ် ယိၤန့ၣ် ကျဲးစၢး ဆီၣ်သနံးဝဲဒၣ် မၢဝဲဒၣ်တၢ်သုးကဒါသး သုးကဒါကွံာ်န့ၣ်လီၢ်ခံန့ၣ် တဘၣ်အိၣ်လၢဖံဘၣ်, အဝဲဒၣ်မ့ၢ်ပတၢ်လီၢ်တၢ်ကျဲန့ၣ်လီၤ. အဃိန့ၣ် လၢအပူၤကွံာ်န့ၣ် အဝဲဒၣ်သုးကွံာ်ဝဲအသးဖဲ ကစၢၢ်တၢ်လီၢ်ကိးဝဲ เนิน 745 ဖဲလၢတၢ်လီၤတံၢ်လီၤဆဲးတအိၣ်ဘၣ်တၢ်လီၢ်တခါန့ၣ် တဂၤဂၤလၢတဲလၢအတၢ် ခံဂၤဂၤတဲအတၢ် Cambodia ဒီးတဲက့ၤ ကန့ၣ်အဃိ မ့မ့ၢ်လၢတၢ်ဂ့ၢ်တခါအံၤန့ၣ် အခီဒုး တၢ်လီၢ်တလီၢ်အံၤကိးဝဲဒၣ်လၢ ช่องบกสามเหลี่ยมมรกต အခီပညီအိၣ်ဝဲ တၢ်သၢနၢၣ်န့ၣ် အိၣ်ဝဲဒၣ်ကီၢ်ကၠီၣ်တဲၣ် လါအီၤ ဒီး Cambodia ကပူၤဆါန့ၣ်လီၤ. အဃိန့ၣ် လၢယိၤသုးတပာ်သူၣ်ပာ်သးဘၣ်အခါန့ၣ် ကပူၤဆါအသုးန့ၣ် ဟဲဆီလီၤဝဲဒၣ်အတၢ်လီၢ်တၢ်ကျဲဘူးထီၣ်ဝဲရုၢ်ရုၢ် တလၢဃီၤဝဲဒၣ်လၢယိၤကီၢ်တကပၤန့ၣ် ကၠီၣ်တဲၣ်ကိးဝဲ เขมรรุกไทย 150 เมตร 150 เมตร တၢ်ဖးယံာ်ညါကဲနီၤ, တၢ်ဒ်န့ၣ်န့ၣ် ပှၤတူၢ်လိာ်တသ့ဘၣ်. ဘၣ်မနုၤလဲၣ် တၢ်လီၢ်တလီၢ်အံၤန့ၣ် မ့ၢ်ဝဲဒၣ်ယိၤအကီၢ် တမ့ၢ်လၢတၢ်လီၢ်လၢတလီၤတံၢ်လီၤဆဲးဘၣ် တမ့ၢ်ဘၣ်. အဝဲမ့ၢ်ဝဲယိၤကီၢ်တဲာ်တဲာ် လၢအပူၤကွံာ်လၢတၢ်လီၢ် နွံလွံၢ်ယဲၢ်တလီၢ်န့ၣ် အဝဲဒၣ် Cambodia ထုးဝဲအသး ဘၣ်ဆၣ်ဟဲနုာ်ဃီၤကဒီးလၢတၢ်လီၢ်တလီၢ် အအိၣ်ဖဲလဲၣ်န့ၣ် အအိၣ်ဝဲဒၣ်လၢ အကီၢ်ရ့ၣ်လၢ อุบลราชธานี နီၤ, ခါအံၤန့ၣ် တၢ်ဆီၣ်သနံးအိၣ်ထီၣ်ဝဲဒၣ်လံ ဒီး သုးခိၣ်ဖးဒိၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ် လၢ ကဆှၢဃီၤအါထီၣ်ဝဲဒၣ် စုကဝဲၤသ့ၣ်တဖၣ် ကါ ကါဒုးတၢ်သ့ၣ်တဖၣ်လၢနခးတဘၣ်နီတမံၤဘၣ်န့ၣ် ဒီးကါ ဆှၢပှၤသုးဖိသ့ၣ်တဖၣ် ဒီးကဘီယူၤသ့ၣ်တဖၣ် လဲၤဃီၤဒ်သိးလၢ ကဆီၣ်သနံးဝဲဒၣ်လၢကဖျိးထီၣ်က့ၤ ပမ့ၢ်ကွၢ်လၢ တၢ်ကစီၣ်အပူၤဒီး အဝဲခးဝဲဒၣ်လံ အဝဲမၤပျံၤမၤဖုးဝဲ ပကတဲမးလၢ မၢသုးအလီၢ်ခံလီၤ အိၣ်ဖဲန့ၣ်အိၣ်တသ့ဘၣ်, တၢ်တမ့ၢ်နထံနကီၢ်ဘၣ်. ဒီးပှၤလၢအလဲၤလၢတၢ်မဲာ်ညါ သုးလၢ သုးခိၣ်ဖးဒိၣ် သုးက့ခံ သုးခိၣ်ဆှၢဃီၤဝဲဒၣ်လၢတၢ်မဲာ်ညါန့ၣ် မ့ၢ်ဝဲဒၣ် သုးဖးသူ အဝဲပှၤတၢ်မဲာ်ညါမးမးလီၤ ပှၤတဒူၣ်န့ၣ်နီၤ, တၢ်ဒုးမ့ၢ်ထီၣ်န့ၣ် အဝဲသ့ၣ်ပှၤတၢ်မဲာ်ညါ ဒီးမ့မ့ၢ်ခံဖုတဖုန့ၣ် သုးလၢဟီၣ်ခိၣ်ဒ့သုးကံၢ်ဃ့ အဝဲပိာ်ထွဲထီၣ်ဝဲသုးဖးသူခံ လဲၤဃီၤဝဲဒၣ်န့ၣ် တမ့ၢ်လၢ လဲၤလၢခီၣ်ခီလီၤလီၤဘၣ်နီၤ, သုးဃီၤဝဲဒၣ်ဒီးကါဖးဒိၣ်လၢအအိၣ်ဒီးကျိဖးဒိၣ်ပျီ ကိးဝဲဒၣ်လၢ รถถัง လဲၤဃီၤဝဲ ကွ့ၢ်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 ဒီးခး စၢၤလီၤဝဲဖဲမဲာ်ညါတထံၣ်, န့ၣ်တခိၣ်ခးစၢၤလီၤထံၣ် န့ၣ်တခိၣ်ခးစၢၤလီၤထံၣ် နမ့ၢ်ကွၢ်လၢ တၢ်ကစီၣ်ပူၤဟီၣ်ခိၣ်ခုၣ်နွံ မ့ၣ်အူကဲၤထီၣ်ဒီးအိၣ်က့ၤ, သနာ်က့တမ့ၢ်လၢအဝဲဒၣ်ခးဝဲဒၣ်တုၤလၢ Cambodia ဆီလီၤဝဲဒၣ်တၢ်လီၢ်ဘၣ်, ဆ့ဝဲဒၣ်ဒုးလီၤတဲာ်ဝဲ ဖဲန့ၣ်ဖဲန့ၣ်ဖဲန့ၣ်, ဒ်သိးလၢ Cambodia အသုးန့ၣ် ကဂုာ်ကွံာ်က့ၤဒၣ်ဝဲအလီၢ်ခံ လၢအကစၢ်တၢ်လီၢ်တၢ်ကျဲအဝဲအံၤ မ့ၢ်ကီၢ်ကၠီၣ်တဲၣ်န့ၣ်လီၤ. အဝဲဒၣ်န့ၣ် မၤဝဲဒ်န့ၣ် ဒီးကဘီယူၤလၢအဒုးသုး အပတီၢ်လၢ helicopter ဒ်လီၤနီၤ, ဒီးအိၣ်ဒီး ကိးဝဲဒၣ်ကျိစဲးသ့ၣ်တဖၣ် ဒီးခးဝဲ ထီထီၣ်စ့ၢ်ကီး missile သ့ၣ်တဖၣ်န့ၣ် အဝဲလဲၤယူၤဝ့ၤဝီၤဝဲဖဲကီၢ်ဆၢဝဲန့ၣ်, မ့ၢ်ဒ်သိးလၢကဒုးသ့ၣ်ညါဝဲဒၣ် Cambodia လၢ ဒ်လဲၣ်ဒ်လဲၣ်န့ၣ် နဘၣ်သုးက့ၤနသးလီၤ, နအိၣ်ဖဲတသ့လၢၤဘၣ်. အဝဲအံၤ ကီၢ်ကၠီၣ်တဲၣ် ယိၤကီၢ် ပအိၣ်ဒီးတၢ်ခွဲးတၢ်ယာ်လၢပကဟုကယာ် ပဟီၣ်ခိၣ်ကပံာ်ပထံပကီၢ်န့ၣ်လီၤ. နမၤဝဲဒ်အံၤအါဘျီလံ. ဒီးပှၤအါဂၤန့ၣ် ဘၣ်ယိၣ်ဝဲဒၣ်လၢတၢ်ဒုးကကဲထီၣ်ဒ်သိးလၢ ကိးဝဲဒၣ် เขาพระวิหาร န့ၣ် ခးလိာ်သး, ဘၣ်ဆၣ်တၢ်တဘျီန့ၣ် တၢ်ဒုးတၢ်ခးလိာ်သးတဘျီညါန့ၣ် ဒီး Cambodia အသုးသ့ၣ်တဖၣ်န့ၣ် ဂုာ်က့ၤဝဲလီၢ်ခံ, သနာ်က့ Cambodia အဝဲအတၢ်ခးလီၤတၢ်န့ၣ် ခးလီၤဝဲဒၣ်လၢကၠိ, ခးဃီၤဝဲဒၣ် လၢကီၢ်ကၠီၣ်တဲၣ်ဘၣ်လၢကၠိ, အိၣ်ဒီးတၢ်ဘၣ်ဒိဘၣ်ထံးဒီဒူၣ်နီၤ, လၢအပူၤကွံာ်မး. ခဲခဲအံၤတဘျီန့ၣ် ပှၤထံဖိကီၢ်ဖိသ့ၣ်တဖၣ် အိၣ်ဒီးတၢ်ဘၣ်ယိၣ်စ့ၢ်ကီးလၢတၢ်ဒုးမ့ၢ်ကဲထီၣ်န့ၣ် ပှၤကမ်ပူၤဆါတဒူၣ်န့ၣ် သုးတဒူၣ်န့ၣ် ဝဲကခးကြီတၢ်လီၤ. နီၢ်လၢတၢ်ကစီၣ်ပူၤတဲဝဲဒၣ် ယိၤအသုးသ့ၣ်တဖၣ်လၢအလဲၤခိးကီၢ်ဆၢန့ၣ် အဝဲအိၣ်ဒီးတၢ်ရ့လိာ်မုာ်လိာ်လၢအဂ့ၤ, ကိးဝဲ Cambodia အသုးအမ့ၢ်, ဒီးတၢ်အီၣ်တၢ်အီမ့ၢ်အိၣ်ဒီး လဲၤပှ့ၤဒုးအီၣ်ဝဲစ့ၢ်ကီး, ဘၣ်ဆၣ်ပှၤတဒူၣ်အံၤ တထံၣ်ဝဲဒၣ်ယိၤအတၢ်အဲၣ်ဒီးအတၢ်ဝံသးစူၤဘၣ်နီၤ. တၢ်ကစီၣ်န့ၣ် ပာ်ဖျါထီၣ်ဝဲဒ်န့ၣ်, အဝဲဒၣ်န့ၣ် ဘၣ်ဃးလၢသုးခိၣ်ဖးဒိၣ်လၢ กองกำลังสุรนารี န့ၣ် အဝဲအိၣ်ဒီးမူဒါ တဲာ်တဲာ်ဖျုးဖျုးလီၤ တဲဝဲဒၣ်နီၤ, လၢကဆၢတဲာ်လီၤအသး ဒီးကဟ့ၣ်လီၤတၢ်ကလုၢ်လၢသုးသ့ၣ်တဖၣ်ကစးထီၣ်တၢ်ခး ဒီးသုးခိၣ်ဖးဒိၣ်န့ၣ်တဲဝဲစ့ၢ်ကီးလၢ တၢ်တဘျီညါအံၤ ပတနီၤဆူးပလီၢ်ခံလၢၤဘၣ်, ဒီးသုမ့ၢ်တဂုာ်က့ၤသုလီၢ်ခံဘၣ်န့ၣ် ပကဘၣ်ခးသုလီၤ. နီၢ်ကီၢ်ဒီးခးပျူခးပျၢ်ဝဲဒၣ် တခးဘၣ်ဝဲဘၣ်မး, ခးလီၤတဲာ်တတုၤလၢ Cambodia သုးအိၣ်တၢ်လီၢ်တဝၢ်ဘၣ်, ဒီးကါလိၣ်ထးဒီး ကါ လဲၤဃီၤဝဲဒၣ်န့ၣ် ခံကထြၢ လဲၤဃီၤဘူးထီၣ်ကွ့ၢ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 ်ဒီး ဆီလီၤဘၣ်သးဒ်လီၤ. ဒီးကတိၤလိာ်သးတၢ်, ဘၣ်မနုၤလဲၣ် တၢ်ဂ့ၢ်လၢအဝဲသ့ၣ်ဟဲဃီၤဆီလီၤဝဲဒၣ် ယံာ်တဘျုးနွံလံ, ဟဲဂုာ်ဃီၤန့ၢ်ကီၢ်ကၠီၣ်တဲၣ်, ယံာ်တဘျုးနွံလံ ဒီး ယိၤအသုးအခၢၣ်စးန့ၣ် အဝဲသ့ၣ်ကတိၤသကိးတၢ်လၢတၢ်နၢ်ပၢၢ်ဖီခိၣ် ဒီးမၢဝဲသုးကွံာ်သး, ဘၣ်ဆၣ်သနာ်က့ ပှၤ Cambodia အသုးတဒူၣ်အံၤတထုးကွံာ်အသးဘၣ်နီၤ. တၢ်ဖ့ၣ်ဆၢမဲာ်န့ၣ် အိၣ်ထီၣ်ဝဲတလီၢ်လီၢ်ဖဲထံဆၢကီၢ်ဆၢ ဖဲ ပတဲယၤလဲၣ် အူဘိၣ်, ကီၢ်ရ့ၣ်အူဘိၣ် လၢညါန့ၣ် မၤဝဲဒၣ်လၢစးကဲအီၤခါခါန့ၣ် မၤကဒီးလၢအူဘိၣ်တတီၤဒီး ကနၣ်ပၠးကွၢ်လၢနီၤ ဒီပုၢ်ဝဲၢ်သ့ၣ် တၢ်ကစီၣ်န့ၣ်တဲဝဲဒၣ်နီၤ သုးခိၣ် သုးက့ခံအခိၣ်န့ၣ် အိၣ်ဒီးတၢ်ဆၢတဲာ်လီၤသးလၢ မ့ၢ်တသုးဘၣ်ကခးလီၤ ဒီးတလိၣ်အိၣ်ခိးကနၣ်ဝဲဒၣ် government รัฐบาล အတၢ်ကလုၢ်ဘၣ်, တလိၣ်ခိးကနၣ်ဝဲဒၣ်ကီၢ်ခိၣ်အတၢ်ကလုၢ်ဘၣ်, ဒီးတလိၣ်လၢကခိးကနၣ်ဝဲဒၣ် ပဒိၣ်ဖးဒိၣ်လၢသုးတကပၤအကလုၢ်ဘၣ်, ကိးဝဲလၢ รัฐมนตรีกระทรวงกลาโหม လၢအဝဲဒၣ်ပၢဝဲဒၣ်သုး ပှၤတဒူၣ်န့ၣ်တဟူးတဂဲၤဘၣ်. အဃိသတးန့ၣ် မ့ၢ်အိၣ်ခိးကနၣ်ဒီး ခမ့ၢ်ဒီး Cambodia ဒီးကသုးကီးသးကွ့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 ဒီး အဝဲန့ၣ် ယိၤကီၢ်န့ၣ်ကလီၤအံၣ်ဝဲဒၣ်တဘျီတစဲးတဘျီတစဲးအဃိသတးန့ၣ်နီၤ, ပှၤလၢအဖီၣ်စုကဝဲၤသ့ၣ်တဖၣ် ယိၤအသုးမုၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်တၢၣ်ပီၣ်တၢၣ်ပီလိာ်သး ဘၣ်မနုၤဒ်လဲၣ်, ပအိၣ်ဒီးတၢ်စုတၢ်ကဝဲၤလၢအပတီၢ်ထီ, ဒီးပအိၣ်ဒီးပကဘီယူၤလၢအချ့, ဒီးအခးတၢ်ဘျၢ, ဒီးပအိၣ်ဒီးပပှၤသုးဖိသ့ၣ်တဖၣ်လၢအအိၣ်ဒီးတၢ်ဒူတၢ်ဃိၤ, ဒီးပအိၣ်ဒီးပကါသ့ၣ်တဖၣ်လၢအကလဲၤလၢဟီၣ်ခိၣ်ဒ့ လၢကဒီသဒၢန့ၢ်ပှၤသုးဖိလၢတၢ်လီၢ်ခံအဂီၢ်, အဝဲဒၣ်န့ၣ် တၢ်ဖ့ၣ်ဆၢမဲာ်န့ၣ် ကဲထီၣ်ဝဲအသးန့ၣ်လီၤ. ခိးကနၣ်ဒီးကွၢ် ခဲမုၢ်ဆ့ၣ်တနံၤ ခဲဆ့ၣ်တနံၤ ကၢဖူၡါ လၢအမ့ၢ် Cambodia မ့ၢ်အသုးမ့ၢ်တဂုာ်ခံဘၣ်ဒီး တၢ်ဒုးဒုးကဲထီၣ်လီၤတံၢ်လံ. ခဲခါအံၤန့ၣ် အိၣ်ဒၣ်ခးပျံၤခးဖုးဆိပာ်စၢၤဝဲ, ဒီးကဘီယူၤသ့ၣ်တဖၣ်ဟဲဝ့ၤဝီၤဝဲဖဲ ဟီၣ်ကဝီၤ ယိၤကီၢ်တကပၤန့ၣ်မး ဖဲကီၢ်ဆၢတကပၤန့ၣ် ဒ်သိးလၢကဆီၣ်တနံၤဝဲပှၤသ့ၣ်တဖၣ်န့ၣ် တမ့ၢ်နတၢ်လီၢ်ဘၣ်. အဝဲဒၣ်အံၤ မ့ၢ်ပတၢ်လီၢ် ပဟီၣ်ခိၣ်ကပံာ်ပထံပကီၢ်, နဘၣ်သုးနသးတပှၢ်တၢၢ်လီၤ. နမ့ၢ်တသုးသးဘၣ်ဒီး တမ့ၢ်ပတၢ်ကမၣ်လၢၤဘၣ်, မ့ၢ်ဘၣ်ယါပယါလီၤန့ၣ်. အဝဲဒၣ်န့ၣ် မ့ၢ်တၢ်ဖ့ၣ်ဆၢမဲာ်လၢအကဲထီၣ်သး တခါလၢ ယိၤဒီး Cambodia အသုးန့ၣ်လီၤ. ကတဲမးပှဲၤလီၤ ဒီပုၢ်ဝဲၢ်အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, အိၣ်ဒံးတခါဒံး တစဲးဖိဒံး ဝံသးစူၤ အဝဲဒၣ် တဲဝဲဒၣ်ဒ်အံၤ, ပှၤတနီၤနီၤ comment ဝဲဒၣ် ဒီးဟ့ၣ်ထီၣ်တၢ်ထံၣ်လၢ OK မ့ၢ်ကီယတၢ် stop ပှဲၤသးတစဲး ပှၤတနီၤနီၤန့ၣ် comment ဝဲအါတက့ၢ်လၢ ပှၤကွၢ်တၢ်ကစီၣ်န့ၣ် လၢပှၤကၠီၣ်တဲၣ်ဖိသ့ၣ်တဖၣ် ယိၤဖိသ့ၣ်တဖၣ် ကညီဖိသ့ၣ်တဖၣ် အဲၣ်ဒိးဝဲဒၣ်လၢတဲဝဲဒၣ် ကီၢ်ကၠီၣ်တဲၣ်န့ၣ် အိၣ်ဒီးအတၢ်စုတၢ်ကဝဲၤလၢအပတီၢ်ဖးထီညါ, ဂ့ၤနီၢ်မ့ၢ်ကၢဖူၡါဒံး ဒီး ဒုးကၢ်ဃီ တဲဝဲဒၣ် ကသ့ၣ်ညါဒၣ်ဝဲ, မ့တမ့ၢ်လၢ သုလဲၤဂုာ်န့ၢ်အတၢ်လီၢ်တမ့ၢ်ဘၣ်, အဝဲသ့ၣ်ဟဲဂုာ်န့ၢ်ဝဲဒၣ် ယိၤအထံအကီၢ်အဃိန့ၣ် အလီၢ်အိၣ်သပှၢ်တၢၢ်လၢ ကတိၤသကိးလၢတၢ်မုာ်တၢ်ခုၣ်ပှဲၤန့ၢ်ဘၣ်လံ တဘျုးနွံလံ, အဃိသတးန့ၣ် စးထီၣ်တၢ်ခးသ့လံ တနီၤနီၤန့ၣ် လီၣ်ဖျါထီၣ်စ့ၢ်ကီး အတၢ်ထံၣ်ဒီးဟ့ၣ်ဂံၢ်ဘါစ့ၢ်ကီး သုးမုၢ်ဒိၣ်လၢ ကဆီၣ်သနံးဒီးကခးဖျိးကွံာ်ဝဲဒၣ် Cambodia အသုးစခါသ့ၣ်တဖၣ်လၢဟဲဆီလီၤဝဲဒၣ်လၢ တလၢယိၤကီၢ်အမ့ၢ် 150 ညါန့ၣ်လီၤ. တၢ်ဘျုးဒိၣ်မးလီၤ. ဆူတၢ်မၤနၢၤဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.